ဟါလၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဟါညါယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ ယဟံးန့ၢ်ဝဲဒၣ်လၢ page တၢ်ကစီၣ်တခါ အမံၤဝဲဒၣ်လၢ Chiang Mai News နီၤ. Chiang Mai News အတၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ หนุ่มจีนฉุนพนักงานแบงก์ เหตุถูกถามจะเอาเงินที่ถอนไปทำอะไร အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်တၢ်ဂ့ၢ်တခါအံၤန့ၣ် ကဲထီၣ်ဝဲဒၣ်သးလၢတရူးကီၢ် ဒီး Chiang Mai News Post လီၤ. တၢ်ဖဲအပူၤကွံာ်ကအိၣ်ဝဲဒၣ်မံးနံး 10 လီၤ. ခါခါအံၤခီန့ၣ် လၢယိၤကီၢ်န့ၣ် တၢ်ဆၢကတီၢ် မုၢ်နၤခီ 7 နၣ်ရံၣ် 43 ပနံး 7 7 2023 အဝဲဒၣ်ကွဲးလီၤတၢ်ကစီၣ်ခိၣ်တီတခါန့ၣ် တဲဝဲတရူးခွါတဂၤအသးတမုာ်ဘၣ်နီၤ ခီဖျိလၢအဝဲလဲၤထုးထီၣ်စ့ ဒီးအဝဲပှၤ bank ပှၤပိာ်မုၣ်လၢအမၤတၢ်လၢ bank န့ၣ်ဒီး တၢ်သံကွၢ်သံဒိးအီၤဘၣ်ဃးဒီးကျိၣ်စ့တခါအံၤ နကထုးထီၣ်ဝံၤဘျီန့ၣ် နကလဲၤမၤအီၤဒ်လဲၣ် ကကန့ၣ်န့ၣ် အဃိသတးဒီးန့ၣ် ပှၤ ခီဖျိလၢတၢ်ဂ့ၢ်တခါအံၤ အဝဲတီၣ်တုၤထီၣ်ရးမး တၢ်ဂ့ၢ်တၢ်ကျိၤန့ၣ်မၤသးဒ်လဲၣ်န့ၣ် ပကလဲၤကွၢ်သကိးအီၤ အဝဲတဲဝဲဒၣ်ဒ်အံၤ တၢ်ဂ့ၢ်တခါအံၤန့ၣ် ကဲထီၣ်ဝဲဒၣ်အသး လၢတရူးကီၢ် တၢ်လီၢ်ဃီန့ၣ် ကိးဝဲဒၣ်လၢ ကၠၢၣ်ကၠ့ တရူးကီၢ် လၢ bank တဖျၢၣ်အပူၤ တၢ်ဂ့ၢ်ဝဲအံၤန့ၣ်ဒီး တဲဝဲဒၣ်ကဲထီၣ်အသးန့ၣ် ခီဖျိဒ်အံၤ ပှၤပိာ်ခွါတဂၤ အမံၤအသၣ်ဒုးတဘၣ်တၢ်ပာ်ဖျါထီၣ်ဝဲဒၣ်ဘၣ်. အဝဲလဲၤဃ့ထုးထီၣ်ဝဲဒၣ်အနီၢ်ကစၢ်စ့လီၤ. တမ့ၢ်ပှၤဂၤအစ့ဘၣ်, တမ့ၢ်လဲၤဃ့လိ အဝဲ bank အစ့တမ့ၢ်ဘၣ်. အဝဲလဲၤဃ့ထုးထီၣ်ဝဲဒၣ်စ့လၢတရူးစ့န့ၣ် 25,000 မၢ လၢတရူးစ့ကလီလၢဝဲဒၣ်လၢစ့ယိၤန့ၣ် 1217,777 ဘး, 1217,777 ဘး. စ့တခါန့ၣ် တမ့ၢ်လၢအနီၣ်ဂံၢ်အါက့ဘၣ်, ပမ့ၢ်တဲလိၤလိၤ ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ် ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ် အကတၢၢ်န့ၣ် တဲဝဲဒၣ် ကဲထီၣ်မးတၢ်သူၣ်တမုာ်တၢ်သးတမုာ်ဘၣ်လၢပှၤစ့ကစၢ်တဂၤအံၤ အဖီခိၣ်ဝံၤဘျီန့ၣ်ဒီး အဝဲမၤကၣ်ကဒါက့ၤဝဲ ပှၤဘၣ်မူဘၣ်ဒါလၢအလဲၤထုးထီၣ်စ့လၢအအိၣ်တဂၤန့ၣ် မၤကၣ်က့ၤဝဲဒၣ်ဒ်လဲၣ်န့ၣ် ပကလဲၤကွၢ်သကိးအီၤတက့ၢ်. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, တၢ်ပိာ်ခွါတဂၤအံၤန့ၣ်ဒီး အဝဲလဲၤဃ့ထုးထီၣ်ဝဲဒၣ်စ့ဒ်သိးဒီးယတဲမုၢ်ကီၢ်န့ၣ် 25,000 မၢ လၢတရူးအစ့ ဝံၤဘျီန့ၣ်ဒီး အဝဲကွဲးလီၤဝဲဒၣ် အဝဲကးခိပူၤမိၢ်မိၢ်နီၢ်နီၢ် စ့န့ၣ်ဒီး တၢ်ကထုးထီၣ် ဝံၤဘျီန့ၣ်ဒီး စ့သ့ၣ်တဖၣ်အံၤ တၢ်ကဲတၢ်လီၤဒီး ထုးထီၣ်သ့ဝဲ 25,000 မၢလၢတရူးစ့လီၤဒီး ဘၣ်ဆၣ်သနာ်က့တဲဝဲဒၣ်မ့ၢ် တၢ်ပိာ်မုၣ်လၢအမၤတၢ်လၢ bank ပူၤတဂၤန့ၣ် အမ့ၢ်တၢ်လဲၤဆဲးခွဲးဘၣ်သးဒ်လဲၣ်တဲတဘၣ်ဘၣ်နီၤ, အဝဲသံကွၢ်သံဒိးဝဲဒၣ်လဲၤလူၤ လၢစ့တခါအံၤန့ၣ် မ့ၢ်နကလဲၤမၤမတၤဒ်လဲၣ် လၢတၢ်ပိာ်မုၣ်တဂၤဃီန့ၣ် အဝဲဘၣ်ယိၣ်ဝဲဒၣ်လၢ ပှၤ တမ့ၢ်စ့ကစၢ်ဘၣ်သ့ၣ်သ့ၣ်ဧါ ကကန့ၣ်မး မ့ၢ်ပှၤဂၤဟဲပျိာ်လဲသး ဒ်သိးဒီးကဟဲထုးထီၣ်ဘၣ်ဖုးစ့တခါအံၤခီဧါ တဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ပှၤခီဖျိလၢတၢ်ပိာ်မုၣ်တဂၤအံၤ အတၢ်သံကွၢ်တခါအံၤန့ၣ် ဘၣ်ဝဲဒၣ်ပှၤပိာ်ခွါလၢကလဲၤထုးထီၣ်စ့တဂၤအံၤ အနၢ်တမုာ်ဘၣ် မၤသးဒ်သိးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်လုၢ်သ့ၣ်ခါပတာ် ပှၤစ့ကစၢ်အတၢ်ခွဲးတၢ်ယာ် ဘၣ်မနုၤအဃိသတးလဲၣ် ယစ့ဒီးယကစၢ်ဒီး ယထုးထီၣ် ယကလဲၤမၤမတၤဒ်လဲၣ်ဒီး ယကစၢ်တၢ်ဂ့ၤလီၤ ယကလဲၤပှ့ၤအီၣ်တၢ် ယကလဲၤပှ့ၤမတၤဒ်လဲၣ်. ဘၣ်ဆၣ်သနာ်က့ဒီး တဲဝဲတၢ်ပိာ်ခွါတဂၤန့ၣ် တတဲဆၢတၢ်နီတမံၤဘၣ်, ဆ့ၣ်နီၤအိၣ်ဝဲဒၣ်ဃိဒိလီၤ. bank ပိာ်မုၣ်တဂၤတၢ်သံကွၢ်ကန့ၣ်န့ၣ် အဝဲဆ့ၣ်နီၤအိၣ်ဃိဒိလီၤ, တတဲဆၢတၢ်နီတမံၤလၢၤဘၣ်. ဝံၤဘျီန့ၣ်ဒီး bank ပိာ်မုၣ် ပှၤမၤတၢ်လၢ bank ပူၤပိာ်မုၣ်တဂၤန့ၣ် ဘၣ်သံကွၢ်ကဒီးတဘျီကဒီး တဲဝဲဒၣ်လၢနစ့တခါအံၤ နထုးထီၣ်အနီၣ်ဂံၢ်အါန့ၣ် နကလဲၤသူအီၤလၢအကျိၤအကျဲမတၤဒ်လဲၣ်. ကးကဒီးဝဲဒၣ်ကကန့ၣ် တဘျီဝံၤတဘျီ တဘျီဝံၤတဘျီ ပဝးထဲန့ၣ်လီၤ. တဲဝဲဒၣ် လၢတၢ်ပိာ်ခွါတဂၤအဂီၢ်န့ၣ်ဒုး အဝဲတီၣ်ထီၣ်တီၣ်တုၤထီၣ် ကိၢ်လူၢ်ထီၣ်ခုၣ်ထီၣ်စးထီၣ်ကလးလံ တဲဝဲဒၣ်ဒ်န့ၣ်. အဃိသတးန့ၣ် ခီဖျိလၢတၢ်ပိာ်မုၣ်တဂၤအတၢ်သံကွၢ်အဘျီအါထီၣ်ဘျီန့ၣ် အဝဲသးအ့န့ထီၣ်တၢ်ဒ်ယံာ်ဒ်ဒိၣ်ထီၣ်ဒ်ယံာ်ဒ်ဒိၣ်ထီၣ်လီၤ. ကဲ အဝဲမၤက့ၤဝဲဒၣ်ဒ်အံၤ တဲဝဲဒၣ် မၤကအံၤ သးထုးထီၣ် 25,000 မၢန့ၣ် မ့ၢ်ကဲထီၣ်တၢ်ကီတၢ်ခဲ ဘၣ်ဖုး လၢနကဟ့ၣ်လီၤသးစ့အဂီၢ်န့ၣ် မၤကကအံၤတဲဝဲ သးကထုးထီၣ်တဘျီန့ၣ်တဘးလီၤ. တဘျီတဘး သးကဆ့ၣ်နီၤထုးထီၣ်ဖဲအံၤလီၤ. ကွဲးလီၤန့ၢ်သး တဘျီတဘး တဘျီတဘးခဲလၢာ်န့ၣ် 25,000 မၢ ခီဖျိလၢတၢ်မၤသးဒ်န့ၣ်န့ၣ်ဒီး အခီပညီတၢ်ပိာ်မုၣ်တဂၤန့ၣ် ကဘၣ်ထုးထီၣ်န့ၢ်ဝဲဒၣ်တၢ်ပိာ်ခွါတဂၤအံၤအစ့ အဘျီ 250,000 ကနၣ်သ့ဧါန့ၣ်, ကနၣ်သ့ဧါ, ဒီးအဝဲတဲဝဲဒၣ်တၢ်ပိာ်မုၣ်တဂၤအံၤ နမ့ၢ်တမၤပိာ်ထွဲဒ်သိးဒီးသးနဲၣ်လီၤသးမၢလီၤဃာ်နၤဘၣ်န့ၣ် သးကလဲၤတၢၣ်နၤလၢရူ, သးကထီၣ်လၢရူလၢတ့လၢစံၣ်ညီၣ်ကွီၢ်အအိၣ် ခီဖျိလၢတၢ်ဂ့ၢ်တခါအံၤန့ၣ်ဒီး အဝဲတဲဝဲဒၣ်တၢ်ပိာ်မုၣ်တဂၤဒ်န့ၣ်ဝံၤဘျီန့ၣ်ဒီး အဝဲဆၢထၢၣ်ဝဲဒၣ်ဖဲ အဝံသးစူၤဆ့ၣ်နီၤဝဲဒၣ်ဖဲ bank ပှၤဘၣ်မူဘၣ်ဒါတဂၤအမဲာ်ညါန့ၣ်ဒီး အဝဲတလဲၤတက့ၤနီတပူၤဘၣ်, ခိးကွၢ်ဝဲဒၣ်တၢ်ခိးထုးထီၣ်န့ၢ်အစ့ဖဲန့ၣ်လီၤ. တဘျီတဘၣ် တဘျီတဘၣ် တကးဒံးဘၣ် အဝဲပှံၢ်ထီၣ်တၢ် အဝဲကိးဃါတၢ်မုၢ်ဂၤချုးဒံးတဘျုးထံၣ်ညါ, အပတီၢ်တုၤလၢတဲဝဲတၢ်ပိာ်မုၣ်တဂၤန့ၣ် ပှၤ အဝဲပျံၤတၢ်က့လီၤနၤ, ပျံၤတၢ်ဝံၤဘျီန့ၣ်ဒီး ဟီၣ်မးန့ၣ်လီၤ တဲဝဲဒၣ်ဒ်န့ၣ်. တၢ်ကစီၣ်န့ၣ် ဒ်သိးယတဲန့ၣ်လီၤ ကွဲးဝဲဒၣ်တထီဘၣ်. မ့ၢ်ဘျီန့ၣ်ဒီး လၢအကတၢၢ်န့ၣ် တဲဝဲဒၣ် ပှၤလၢအအိၣ်လၢအဝဲတၢ်ကဲထီၣ်သး လၢပှၤခံဂၤငဲငါငဲငါ တၢ်အကျါန့ၣ် အခီပညီန့ၣ်ဒီး ပှၤလၢအအိၣ်ဖဲန့ၣ်ဒီး ထံၣ်ဝဲဒၣ်တၢ်အိၣ်သးသ့ၣ်တဖၣ် ဒီးနၢ်ပၢၢ်ဘၣ်ဝဲခံကပၤလၢာ်တဲဝဲ, လၢ bank ပိာ်မုၣ်တဂၤန့ၣ်ဒီး ပှၤလၢအအိၣ်ဖဲန့ၣ်သ့ၣ်တဖၣ်ဒီး နၢ်ပၢၢ်ဝဲဒၣ် လၢတဲဝဲခီဖျိလၢအဝဲကဲပှၤဘၣ်မူဘၣ်ဒါဒီး ကဘၣ်သံကွၢ်သံဒိးတၢ် ဒ်သိးဒီးအဝဲ တၢ်ခဲလၢာ်ခဲဆ့န့ၣ်ဒီး သုတကမူၤသုတကမၣ်တဂ့ၤ. အဝဲန့ၣ် ပှၤတနီၤဒီးစံးဝဲဒၣ်ဒ်န့ၣ် ဘၣ်ဆၣ်သနာ်က့ တဲဝဲဒၣ်ခီဖျိလၢတၢ်ပိာ်မုၣ်တဂၤတၢ်သံကွၢ်တၢ် လၢကဆူၣ်လၢကတ့ၢ်လၢပူၤလၢချၢကကန့ၣ်န့ၣ်ဒီး အဝဲဒၣ် တၢ်တခါန့ၣ် တဲဝဲဒၣ် မ့ၢ်ဝဲတၢ် ပကတဲကလဲၣ်ခီလဲၣ် မ့ၢ်ဝဲတၢ်လုၢ်သ့ၣ်ခါပတာ်ဝဲဒၣ်ပှၤစ့ကစၢ် အတၢ်ခွဲးတၢ်ယာ် ပှၤစ့လၢပှၤကစၢ်လီၤ အဲၣ်ဒိးတဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ကွၢ်ဖဲ ပှၤစ့ကစၢ် ကလဲၤမၤကလဲၤအီၣ်ကလဲၤသူဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲတၢ်ကစီၣ်အခီၣ်ထံးခီၣ်ဘိန့ၣ် အဝဲဒၣ် ဟဲဝဲဒၣ်လၢ South Star.vn အကဲဝဲ Vietnam အ website တခါ post လီၤဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ်လီၤ. အဝဲန့ၣ်ဒီး လီၤဆိကမိၣ်က့ၤနီၤ ယဲဒၣ်န့ၣ် ယတၢ်လဲၤခီဖျိအိၣ်က့ၤအဘၣ်ဘျီဘျီ လဲၤဝဲဒၣ်လၢ bank ပူၤန့ၣ်ဒီး နလဲၤ update နီၤ န book bank သ့ၣ်တဖၣ် မ့တမ့ၢ်ဘၣ်ဒီး နလဲၤဃ့ထုးထီၣ်စ့န့ၣ် သံကွၢ်သံဒိးနၤ ဟ့ၣ် နစ့ဟဲနစံၣ်ထီၣ်ရၤလဲၣ်နၤ မ့ၢ်နမၤမတၤဒုးတၢ်ဖံးတၢ်မၤလဲၣ် အတၢ်တခါန့ၣ် တပျီၣ်ဘၣ်ယနၢ်ယံဘၣ်နၤ ယဲဒၣ် စ့ဟဲနစ့ကဟးထီၣ်န့ၣ်ဒီး အလဲၤဘၣ်ဃူဘၣ်ဃးလိာ်သးဒီးအသုဝဲသ့ၣ်တဖၣ်ဒ်လဲၣ်. အဃိသတးဒီးတၢ်သံကွၢ်တခါန့ၣ် အတနုာ်ဘၣ်ယနၢ်က့ဘၣ်. အဃိသတးဒီး ယဆိကမိၣ်တၢ်တဂၤအံၤ သနာ်က့တၢ်ဘၣ်အီၤတမုာ်က့ဘၣ် ခီဖျိလၢတၢ်ဂ့ၢ်တၢ်ကျိၤတခါအံၤအဃိန့ၣ်လီၤ. အဃိသတးဒီးန့ၣ်ဒီး ခံမၢယဲၢ်ပီၢ်လၢတရူးက့န့ၣ် ဃ့ထုး အဝံသးစူၤ 250,000 မၢန့ၣ်ဒီး ဃ့ထုးထီၣ်ဝဲ တၢ်ကီတၢ်ခဲအိၣ်ဒီး လၢခံဘျီန့ၣ် ဘၣ်နီတမံၤဘၣ်တဲဝဲ 250,000 မၢလၢနဂီၢ်မ့ၢ်အါတလၢဘၣ်ဖုးသးကထုးထီၣ်တဘျီတဘၣ်လီၤ. အဝဲန့ၣ်ရှဲရှဲကိာ်ဖိလီၤ. အပတီၢ်တုၤလၢခံဘျီန့ၣ် တဲဝဲတၢ်ပိာ်မုၣ်တဂၤန့ၣ် ဘၣ်ဟီၣ်မးန့ၣ်လီၤ. ယဆိကမိၣ်သးအဝဲန့ၣ်ဒီး ကကဲထီၣ်က့ၤဝဲဒၣ်တၢ်မၤလိလၢအဂီၢ်တခါ ဒ်သိးယတဲန့ၣ်လီၤ လီၤလၢလၢက့ယိၤဒီး တမ့ၢ်အနီၣ်ဂံၢ်အါက့ဘၣ် တကလီၢ် 217 ပီၢ် 77 ဘၣ်လီၤ. တမ့ၢ်တၢ်လၢအအါထဲန့ၣ်တက့ဘၣ် မ့ၢ်တဲလၢထုးထီၣ်လၢ အဒီကကွဲၢ်န့ၣ်ဒုဒီး ပကတဲတမံၤ နကလဲၤမၤမတၤဒုလဲၣ် တၢ်တခါအံၤက့အါမး ဒီးမ့မ့ၢ်ကန့ၣ်ဒီး ပကတဲ ဒီးပနၢ်ပၢၢ်သ့မး ဘၣ်ဆၣ်နာ်က့ဒီး တၢ်တခါအံၤဒီး တၢ်တမ့ၢ်အါက့ဒီး တကလီၢ်ဘျဲၣ်လီၤဒီး တကလီၢ် 217 ဘျဲၣ်လီၤဒီး အဃိသတးဒီးလၢခံဘျီန့ၣ်ဒီး ကဲထီၣ်က့ၤဝဲဒၣ် ပကတဲဒ်လဲၣ် တၢ်သူၣ်တမံတၢ်သးတမုာ်ဘၣ် လၢပှၤစ့ကစၢ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် Chiang Mai News လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.